Hello, ကနၣ်ဆိတၢ်သးဝံၣ်ကဲနီၤ. ဟါလၢအဂ့ၤ. ဟါလၢအဂ့ၤ ကိးဒံနီၢ်ဂၤဒဲး, ပကနၣ်ဆိတၢ်သးဝံၣ်ကဲနီၤ. Okay, မ့ၢ်တအီၣ်မ့ၤအီထံဘၣ်ဒီးမၤတပ့ၢ်ဘၣ်နီၤ, မ့ၢ်ဧါ. ခဲမုၢ်ဆ့ၣ်န့ၣ် ယကလဲၤဟးဝဲဒၣ်လၢ Aberdeen, South Dakota နီၤ, နတဲယၤလၢဟဲဟးတဂ့ၤ, နတဲယၤလၢဟဲဟးတဂ့ၤ, နကွဲးမုာ်ယၤတမုာ်ဘၣ်ဒီးမ့ၢ်ဝဲလဲၣ်. ယကလဲၤဘၣ်ဒီး ယတသ့ၣ်ညါပှၤညီနီတဂၤဘၣ်. တနံၤညါအံၤန့ၣ် ယတဲသကိးတၢ်လၢသရၣ်မုၣ် အဝဲန့ၣ် သရၣ်မုၣ်အ့ပြ့ဖိ လၢအကဲဝဲဒၣ်တၢ်ဖိသရၣ်အမၢမ့ၢ်နီၤ, တၢ်ဖိသရၣ်မါအဃိသတးန့ၣ် ခဲမုၢ်ဆ့ၣ်န့ၣ် ယကလဲၤဟးပှၤလၢအအိၣ်ဝဲဒၣ်လၢ Aberdeen, South Dakota လၢအမ့ၢ်ဒိကနၣ်တၢ်ကစီၣ်ဒီး မ့ၢ်အဲၣ်ဒိးကွဲးမုာ်ယၤန့ၣ် သုသ့ၣ်ညါလီၤနီၤ, ယ phone နီၣ်ဂံၢ်န့ၣ် ကွဲးမုာ်ယၤသ့နီၤ, လဲၤအီၣ်သကိးမ့ၤဧါနီၤ. Drive safe. The weather here is Aberdeen is not good at all. နအိၣ်လၢ Aberdeen ဧါ. အဝဲန့ၣ် ခဲမုၢ်ဆ့ၣ်န့ၣ် သုကမၤဝဲဒၣ် တၢ်ဃုအါထီၣ်တၢ်မၤစၢၤလၢထံလီၢ်ကီၢ်ပူၤက့မ့ၢ်ဧါ, အဃိသတးန့ၣ် ဘၣ်မဲလီၤမ့ၢ်နီၤ, ပလဲၤဟး ပကတဲတၢ်လဲၣ်နီၤ, လဲၤဟး support မ့ၢ်ဧါနီၤ. မုၢ်ဟါကန့ၣ်လီၤဘှံး, တနံၤညါမးန့ၣ်လီၤဘှံးဒံးနီၤ, တဘျီကဟဲက့ၤတၢ်မၤန့ၣ် ကွံာ်လီၤသးန့ၣ် မံဘၣ်သးပၢၢ်ထီၣ်လၢ 8 နၣ်ရံၣ် ဖးတၢ်ကစီၣ်တချုးလၢၤဒီး နဖးတၢ်ကစီၣ်မ့ၢ်တချုးအီၤ နတဲတၢ်ကစီၣ်တဘၣ် အဃိသတးန့ၣ်နီၤ, ဟ့ၣ်ဂံၢ်ဟ့ၣ်ဘါယၤလၢတၢ်သးဝံၣ်ဒ်အံၤတဂ့ၤ, ယမါကအိၣ်ဘၣ်ဖုလၢဆိ တသ့ၣ်နီၣ်မ့ၢ်အီထံလၢၤဘၣ်. ပှၤလဲၤခီဖျိပူၤကိးဂၤဒဲးလီၤမ့ၢ်ဧါ, ပှၤမုၣ်ကနီၤဖိသၣ်ခွါဂၤန့ၣ် သးသဲဖးန့ၣ် ဆိကမိၣ်ညါန့ၣ် မံတန့ၢ်အီၤတဘဲဘၣ်နီၤ. ယတဲပျးသုလၢယတၢ်အဲၣ်တီပာ်တ့ၢ်ယၤဆိဆိခါန့ၣ်နီၤ, တၢ်သးဝံၣ် the title န့ၣ် let me check, ဝ့ၢ် ယလဲၤ delete ဝံၤဆိရၤလဲၣ်, ယဖၢနုာ်လီၤမုၢ်က Karen love song န့ၣ် ဟဲဖျါထီၣ်ဝဲဒၣ် အမံၤလၢ နကွဲးလီၤလၢ Karen love song န့ၣ် ဟဲဖျါထီၣ်လီၤ. အဝဲန့ၣ် အခိၣ်တီန့ၣ် တကွဲးလီၤဝဲဘၣ်. ယတဲပျးတၢ်လၢမုၢ်က လၢယပာ်အဲၣ်တီခီခီထံကတၢၢ်တဘျီခါန့ၣ်ယၤ, ဘျီဒ်န့ၣ် ယမဲာ်ဆှးဒၣ်ဆူၣ်ရၣ်ဘျီဒ်န့ၣ် ဖိသၣ်ခွါတဂၤန့ၣ်ယၤ အဝဲမ့ၢ်ဟဲအိၣ်ကိးယၤ ယစံးခူသူၣ်မးမး, စံးခူသူၣ်လၢတၢ်ဟးလီၢ်ပူၤကိးဘျီဒဲလီၤဒီး ကွၢ်မဲာ်တဘူးဒီး မ့ၢ်ထံၣ်န့ၣ် က့လံခီၣ်ဒ့န့ၣ် ဖုလံဘၣ်န့ၣ်ဒီး အဝဲန့ၣ်တထီသ့လၢၤဘၣ်. ဘျီဒ်န့ၣ် အကွဲးပျၢ်ကွံာ်ယၤ တဲဝဲဒၣ်လၢ သးမ့ၢ်လဲၤန့ၣ် နခူသူၣ်မးမးလီၤနီၤ. အဃိသတးန့ၣ် အကွဲးပျၢ်ကွံာ်ယၤ ယသးဘၣ်ဖှီၣ်ဖဲသ့ကီးဒၣ်န့ၣ် လဲၤဆ့ၣ်နီၤလၢမုၢ်ယူၤကျိကၢၢ်နံၤနီၤ. ပှၤဟဲလၢမဲာ်ရၤမူအိၣ်ဧါနီၤ, သုဟဲလၢမဲာ်ရၤမူ လဲၤဆ့ၣ်နီၤလၢမုၢ်ယူၤကျိကၢၢ်နံၤဘၣ်ဒ်န့ၣ် တၢ်ကူၣ်ညါနီၤ, ဘျီဒ်ဟီဒီနံၤဘၣ်န့ၣ် ဒီနံၤဘၣ်န့ၣ်န့ၣ် တၢ်ကူၣ်ထီၣ်ပသ့ယၤ, လဲၤထီၣ်ညါတၢ်ဆါဟံၣ်သၢသီ တၢ်ကူၣ်ထီၣ်ဒိတလဲ လဲၤထီၣ်တၢ်ဆါဟံၣ်သၢသီဝံၤန့ၣ် ဟဲက့ၤလီၤန့ၣ် သးတဲဖးဘျါ, တသ့ၣ်နီၣ်လၢဖိသၣ်ခွါန့ၣ် နီတစဲးလၢၤဘၣ်. နကွၢ်ဘှီက့ၤပယီၤတၢ်ကစီၣ်တဘ့ၣ်လၢအတဲဆါ ပခိၣ်ပနၢ်တဖၣ်န့ၣ် ဆှၢလီၤတထံၣ် ဆှၢလီၤတထံၣ် ယကကွၢ်ဘှီတထံၣ်နီၤ. အဃိသတးန့ၣ် တသ့ၣ်နီၣ်အီၣ်မ့ၤအီထံလၢၤဘၣ်. တၢ်အဲၣ်တီပာ်တ့ၢ်န့ၣ် အီၣ်ညါမ့ၤန့ၣ် လီၤဂာ်လၢယူၤညါန့ၣ် တလီၤဘၣ် အိၣ်တ့ၢ်ညါလၢကိာ်ဘိ တဘျီညါအံၤဒီး တၢ်သူတၢ်တီဆၢန့ၣ် လဲၤဖဲလဲၣ်နီၤ. ဖုအိၣ်ခံဂၤန့ၣ် ကစၢ်ဝါမး မၤဘူးတဘူၣ်လၢၤဘၣ်, မၤဘူးတမုာ်လၢၤဘၣ်. ယက့ၤလၢအံၤန့ၣ် မၤဘူးယၤတဂ့ၤ တၢ်ဖံးတၢ်မၤအါနီၤ, ခိၣ်သးခံဆါဘၣ်ဖံးဘၣ်ဖံးဘၣ်မၤတၢ်အါ မံတဂၤလီၤနီၤ. ကစၢ်ဒဲးဒဲးခါတဖျၢၣ်လီၤ. ယတဲအီၤ ယတသးလီယဝၤဘၣ် နာ်က့ ယအိၣ်လၢဟံၣ်ထီၣ်ဘူးယၤတဂ့ၤ. ယဝၤတဲဒီး တဘျီတခီၣ်ဒီး ဘၣ်သးထီၣ်ဘူးနၤက့, ထီၣ်ဘူးတဂ့ၤ. သးစီဆှံနုာ်လီၤလံ. သးစီဆှံနုာ်လီၤဒ်န့ၣ် မၤဘူးဘၣ်တမုာ်လၢၤ. နအိၣ်လၢဖဲန့ၣ်အီၤ စူစဲနၤအူ, ခဲမုၢ်ဆ့ၣ်န့ၣ် ယကလဲၤကၠီၣ်ဝဲဒၣ်ဆ့ကၤသ့ၣ်က့ၤ, ယ order ဆ့ကၤဟဲတုၤန့ၣ် ယတ live လီၤဘၣ်ဒံးဘၣ်အဃိသတးန့ၣ် သုဟဲအိၣ်ကိးယၤလၢ ယဆိကမိၣ်ပှၤမၤတၢ်လၢ ground ပူၤဒ်တလဲၤကၠီၣ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤဃုအါထီၣ်က့ဒီး တမ့ၢ်လၢ ယဒုးသ့ၣ်ညါဆိပာ်မ့ၢ်နီၤ, နာ်က့ ယမ့ၢ်လဲၤလၢ ground ပူၤန့ၣ် ယကလဲၤဟးပှ့ၤအီၣ်ဒၣ်ဒီး ပကတဲတၢ်လဲၣ်နီၤ, လဲၤဟးတဲသကိးဒၣ်မ့ၢ်ဧါ, ပှၤလၢအကွၢ် Daily Karen News န့ၣ် ခဲမုၢ်ဆ့ၣ်န့ၣ် ပကလဲၤ interview သုနီၤ, အဃိသတးန့ၣ် သုမ့ၢ်သ့ၣ်နီၣ်ဝဲဒၣ်တၢ်ကစီၣ်အခိၣ်တီတခါခါ မ့တမ့ၢ်တၢ်ကစီၣ်အဂ့ၢ်အကျိၤတခါခါန့ၣ်နီၤ, ပကလဲၤ interview ယကလဲၤ interview သုခဲမုၢ်ဆ့ၣ်အဃိသတးန့ၣ် ပှၤလၢအကွၢ်ဝဲဒၣ် Daily Karen News ရှဲန့ၣ်နီၤ, ပကဒိသကိးတၢ်ဂီၤ ဘျီဒ်န့ၣ် ယကလဲၤကၠီၣ်ဃုာ်ဆ့ကၤရှဲန့ၣ်လီၤ. သုမ့ၢ်အဲၣ်ဒိးကွၢ်န့ၣ် ယအိၣ်ဒီး hotel န့ၣ်ယၤ, ဘူးဘူးဖိဝဲဒၣ်ဒီးကၠိဘါယွၤသရိာ်လီၤ. First Baptist Church န့ၣ် 4 မံးနံးကျဲလီၤ. အဃိသတးန့ၣ် သုဟဲလၢယ hotel န့ၣ် ယအိၣ်တဂၤလီၤမ့ၢ်နီၤ. အဝဲန့ၣ် ဟဲဖိသၣ်ခွါတဂ့ၤအီၤနီၤ. ခဲကနံၣ်န့ၣ် ပှၤ live လီၤမံၤဟူသၣ်ဟူအီၤန့ၣ် မၤတပ့ၢ်ဘၣ်. ပှၤကညီတဘျီညါအံၤနာ်က့ ရၤသံနီၤ. ဟဲထီၣ်လၢ live ပူၤလံနီၤ, တမံၤတမံၤအီၤနီၤ, drama ဒီဒူၣ်နီၤ. တလိၣ်မးနကွၢ်လၢ Korea ကါလၢၤဘၣ်နီၤ, မၤကၠီလီၤအဲၣ်တဘျီဘျီ လါစ့ဖီတဘျီဘျီ မၤကဒါလၢ အဝၤပာ်တ့ၢ်လၢမတၤဒုဃိလဲၣ် မတၤဒုဃိလဲၣ်, ယသးလၢစ့ၢ်ကီးလီၤ. အဃိသတးန့ၣ် ယကလဲၤဟးအိၣ်ကိးခဲမုၢ်ဆ့ၣ်မ့ၢ်နီၤ, ဒီးမ့ၢ်သ့မ့ၢ်ဘၣ်န့ၣ် မုၢ်အိၣ်ဘှံးန့ၣ် သုမ့ၢ်ဒုးအီယၤတၢ်အီၣ်တၢ်အီဘဲဒ်ယအိၣ်တ့ၢ်တုၤလၢမုၢ်အိၣ်ဘှံးမ့ၢ်နီၤ. သုမ့ၢ်ဖီဒုးအီယၤတၢ်ကပီၤနီၤ, ဒီးတၢ်တိၢ်ဟဲသ့ၣ်န့ၣ်နီၤ, တဲမးန့ၣ် ယဖၢလီၤဘဲလံ, မ့ၢ်ပှၤတကိးအီၤမ့ၤယၤနီတဂၤဒံးဘၣ်. အဃိသတးန့ၣ် သုမ့ၢ်တကိးအီၤယၤမ့ၤဒ် ယဘၣ်လဲၤအီၣ်ဒၣ်လၢစဲးပူၤလီၤ. သုမ့ၢ်ကိးအီၤယၤမ့ၤဒ် ယကလဲၤအီၣ်သကိးသုမ့ၤ, ဟဲလၢမဲၢ်ရမုၢ်ဧါ, လဲၤဆ့ၣ်နီၤဟီၣ်လၢမုၢ်ယူၤကျိခါထံန့ၣ်နီၤ, တၢ်တဘျီန့ၣ် တၢ်အဲၣ်တီပာ်တ့ၢ်ဖးနးညါ. Hello ကၠီဒ့, hello အ့တၢ Hi နီၢ်မွေ, hi ကပီၤၡံ အိၣ်ဆူၣ်အိၣ်ချ့, what time you will be here tomorrow? ယဆိကမိၣ်တဟါညါအံၤန့ၣ် ယမၤတၢ်ကစီၣ်ဝံၤန့ၣ် ယကက့ၤလီၤလၢမၤစၢၤအံၤ, မ့ၢ်မံလၢမၤစၢၤန့ၣ် 3 နၣ်ရံၣ်ကျဲမ့ၢ်နီၤ, ဂီၤခီဂီၤဂီၤန့ၣ် ယဂဲၤဆၢထၢၣ်ဒ်လီၤနီၤ. ယတဲပာ်ယဝၤလံ တလိၣ်မၤဘူးယၤဘၣ်အဃိန့ၣ်, က့ၤတံၢ်န့ၣ် မံပၢၢ်ထီၣ်န့ၣ်လဲၤလီၤ. အဝဲန့ၣ် ကနၣ်စါ ယမ့ၢ်ဟးထီၣ်လၢ 8 နၣ်ရံၣ် 9 နၣ်ရံၣ် အနၣ်ရံၣ် 10 ထဲန့ၣ် ပာ်ကဲဆၢလၢ 11 နၣ်ရံၣ်မ့ၢ်နီၤ. တဘျီတခီၣ် 8 နၣ်ရံၣ်သ့ၣ် ယမ့ၢ်တပၢၢ်ထီၣ်ဘၣ်နီၤ. ဆဲမုၣ်ကနီၤသးဧၢ, ဆဲမုၣ်ကနီၤဝဲဘၣ်ဆဲမုၢ်နၢၤလီၤနီၤ. အပိာ်ခွါန့ၣ်တညီဘၣ်နီၤ. ယဝၤသီသီခါန့ၣ် ယဝၤတဲယၤန့ၣ် တုၤခဲအံၤတသးပ့ၤနီၤ, နမုၢ်ပှၢ်ကဲန့ၣ် နဖိအိၣ်န့ၣ် နခိၣ်သဖုသရၢသ့ၣ် မတၤမးတကွၢ်နၤတမုာ်ဘၣ် နမဲာ်သူနါသူ, နကွၢ်စၢ်ယမဲာ်သူနါသူဧါလံ, ယမဲာ်သးဘျ့ဘၣ် ယဖိခံဂၤ ယအိၣ် 33 နံၣ်လံနီၤ. ယမဲာ်သွံတဘိမးတအိၣ်ဒံးဘၣ် ကွၢ်တထံၣ်နီၤ, ယတသူမး filter ဘၣ်အဃိသတးန့ၣ် မ့ၢ်နံၤထီၣ်ဒံးအသွံစ့ၢ်မ့ၢ်နီၤ, တၢ်ကးဒံးမၤတဘၣ်ဘၣ်. Oh, okay, okay, နဒိးန့ၢ်ဘၣ် package တနံၤညါလံဧါ. Thank you နီၤ, thank you. Hello. ဘၣ်သးကွၢ်န့ၣ်ဆ့ကၤစ့ၢ်နီၤ, ယဟဲကၠီၤဝဲဒၣ်ဆ့ကၤမုၢ်ယဲၢ်ဖဲပာ်စ့ဒီဒူၣ်ဘျီဒ်န့ၣ် ဆ့ကၤဖိသၣ်ဒ်သိး ဆ့ကၤခံမဲယိၤကီၢ်ဂၤန့ၣ် ဖိသၣ်တၢ်န့ၣ်တဘ့ၣ်န့ၣ် 10 လီၤ. မ့မ့ၢ်ဒ်သိးကဲကဲခါနီၤ, နက့အိၣ်ထဲလီၤပိာ်မုၣ်ဖိတၢ်လီၤမး, ကဲကဲခါန့ၣ် တဘ့ၣ် 10 ဘျီဒ်န့ၣ် မ့မ့ၢ်ဝဲဒၣ်လၢပှၤသးပှၢ်တၢ်န့ၣ် တဘ့ၣ်န့ၣ် 25 ဘးလီၤ. ယကဟဲကၠီၤဝဲဒၣ်တၢ်ဒူၣ်န့ၣ်က့ဒီး ဆ့ကၤဂၤဒီဒူၣ် ယတၢ်ဘိဟဲန့ၣ် ယတအိးထီၣ်ဒံးဘၣ်မး, နမ့ၢ်ဟဲဘျီဒ်န့ၣ် နဘၣ်လဲၤကၠီၤထီၣ်ကဲယၤလၢ ယဟူးထဲဝံၤကၠီၤတဂၤကၠီၤန့ၢ်ဘၣ်, မ့ၢ်ဟဲအီၤပကွၢ်သကိးယါနီၤ, တၢ်မ့ၢ်ကိၢ်ဒီးပကွၢ်လၢတၢ်ချၢန့ၣ်လီၤ. Messery, visit Messery, မ့မ့ၢ်က့ၤလီၤဟါလၢ Messery န့ၣ် သုဘၣ်တူၢ်လိာ်ယၤနီၤ. ပှၤကညီဖိဒ်သိးသိးလီၤမ့ၢ်ဧါ, တူၢ်လိာ်ကဲလီၤမ့ၢ်ဧါနီၤ. အဃိသတးန့ၣ် ခဲမုၢ်ဆ့ၣ်န့ၣ် ယကလဲၤဟးဝဲဒၣ်လၢ Huron, sorry, ယကလဲၤဟးဝဲဒၣ်လၢ Aberdeen နီၤ. ဒီးဒီပုၢ်ဝဲၢ်သ့ၣ်တဖၣ်လၢ မ့ၢ်အဲၣ်ဒိးဟဲဟးအိၣ်ကိးန့ၣ် ကိးယၤ phone, ယအိၣ်ဝဲဒၣ် hotel န့ၣ် ဘူးဘူးဖိလီၤ. သုမ့ၢ်မၢလၢလဲၤဟးအိၣ်ကိးလၢဟံၣ်န့ၣ် ယမ့ၢ်လဲၤဟးအိၣ်ကိးန့ၣ် ကိးဖှိၣ်လိာ်သးမ့ၢ်နီၤ. မ့တမ့ၢ်ပဟးလၢပှၤဟံၣ်တဂၤတဂၤအီၤဒ်န့ၣ် တဝာ်ဘၣ်န့ၣ်ဧါ. What will you do, Aberdeen, meeting or something? လဲၤဟးအိၣ်ကိးလီၤနီၤ. လဲၤဟးအိၣ်ကိးဘျီဒ်န့ၣ် ကလဲၤတဲပျါဝဲဒၣ် တၢ်ဖံးတၢ်မၤအဂ့ၢ်လၢ JBS အဒိလၢခံလၢလာ်ဒီး ပှၤမ့ၢ်အဲၣ်ဒိးဟဲမၤတၢ်ဒီး တၢ်ဖံးတၢ်မၤအဂ့ၢ်ကျိၤကတဲပျါဘျီဒ်န့ၣ် ကလဲၤကၠီၤ ticket တခါအံၤက့ ယသ့ၣ်ညါလၢအဝဲန့ၣ် ပဆှၢထီၣ်ဝဲဒၣ်အဘ့ၣ် 100 ဒီး နီတဂၤန့ၣ် ဆါကၢဝဲဒၣ်တဘျုးဆံညါ နာ်က့ယကလဲၤကၠီၤဒီး ပှၤမ့ၢ်သးလီဝဲဒၣ်န့ၣ် ticket တခါအံၤနီၤ ကီၢ်သူလ့ၤ lucky draw ယဆိကမိၣ်ကီၢ်သူလ့ၤ lucky draw ခါန့ၣ် ကအိၣ်တ့ၢ် 200 300 အါကတၢၢ်လီၤ. အဃိသတးန့ၣ် အဘ့ၣ် 5000 န့ၣ် အိၣ်တ့ၢ် 300 လီၤန့ၣ်နီၤ. တၢ်ဝဲန့ၣ်န့ၣ် ပှၤကမျၢၢ်ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးဖးအါညါနီၤ. အဃိသတးန့ၣ် ခဲအံၤန့ၣ် တၢ်လိၣ်အိၣ်အါမးဒီး ယနၢ်ဟူဝဲဒၣ်လၢ ဒီပုၢ်ဝဲၢ်လၢထံလီၢ်ကီၢ်ပူၤလၢဟဲထီၣ်လၢသုးက့ဃု သုးက့နွံတပၤလၢဘၣ်ဃ့ၢ်ထီၣ်အံၤဧါ, အဝဲသ့ၣ်န့ၣ် မူခိၣ်စူၤလီၤတၢ်စူၤလီၤလံနီၤ. နအိၣ်လၢဖဲန့ၣ် မ့ၢ်လၢဟီၣ်ခိၣ်ဖီလာ်န့ၣ် မၤတပ့ၢ်ဘၣ်ဟီၣ်ခိၣ်လိၤန့ၣ် အဃိန့ၣ် အဝဲသ့ၣ်အဲၣ်ဒိးတ့ထီၣ်ဒၢဖိစၢၤ လိၣ်ဘၣ်ဝဲဒၣ်လၢ်သ့ၣ် အဃိန့ၣ် ယနၢ်ဟူတဘျီလၢ ဒီပုၢ်ဝဲၢ်လၢ Aberdeen န့ၣ် အဝဲသ့ၣ်ဟူးဂဲၤစ့ၢ်ကီးဝဲဒၣ်တခါဃီလၢတၢ်မၤစၢၤဝဲန့ၣ်အဃိန့ၣ် မ့ၢ်တၢ်ဂ့ၤမ့ၢ်နီၤ. ဒီးယကလဲၤဟးဒီး ပလဲၤအိၣ်သကိး လဲၤတဲသကိးတၢ်ဒ်န့ၣ်လီၤ. အဃိသတးန့ၣ် တၢ်အိၣ်ဖှိၣ်လီၤဆီဒ်တအိၣ်ဘၣ်နာ်က့သ့ၣ် လၢ Saturday ဟါခီန့ၣ် ပှၤသးစၢ်မ့ၢ်ကၠီတၢ်သးဝံၣ်အီၤဒ်န့ၣ် ယမ့ၢ်န့ၢ်ကတိၤဘၣ်တၢ်ဒီးသးစၢ်ဖိတစဲးဒ်ကဂ့ၤနီၤ. အဝဲန့ၣ် ပကတဲတၢ်လဲၣ် မၤသ့ၣ်ညါအါထီၣ်လိာ်သး ဟ့ၣ်ဂံၢ်ဟ့ၣ်ဘါလိာ်သးမ့ၢ်ဧါနီၤ. နအိၣ်လၢ Aberdeen ကဲဧါနီၤ. အလၢ sorry, Messery နီၤ. အဝဲန့ၣ် နအိၣ်လၢ Messery မ့ၢ်ကဲနီၤ ဒ်မ့ၢ် ဝဲပှၤတဂၤအံၤအမံၤကၢ်သံလဲၣ် I love you too ဒီး နကိးလီၤတထံၣ်အီၤဒီး I love you too. ကီၢ်သူလ့ၤ want to have paper tree. Then 1000 and now 300, man, that was fast. မ့ၢ် ချ့မး ပထုးထီၣ် 5000 ညါဒီး ဆိကမိၣ်စၢ်ဝဲ 5000 ညါန့ၣ် နာ်က့က့ဒ်ဟဲက့ၤတနီၤလီၤ ဘၣ်ဟဲက့ၤခဲလၢာ် မ့ၢ်တဟဲက့ၤခဲလၢာ်ဒ်ယဲ ယအ့ၣ်လီၤလဲၣ်နီၤ. ပှၤကဆိကမိၣ်လၢအဝဲန့ၣ် ဝဲ ပှၤတဂၤတဲလီၤဒ်န့ၣ် ကဟ့ၣ်ခိၣ်ဖးတကလးယဲၢ်မၢ က့မ့ၢ်တဟဲက့ၤတုၤခဲလၢာ်အီၤဒ် က့မ့ၢ်တအိၣ်တကလးယဲၢ်မၢဒ် ဘၣ်ကၢသံလီၤသးလၢခီနီဘိလီၤနီၤ. ဟဲထီၣ် live လၢတၢ်ကစီၣ်တဘူၣ်လၢၤဘၣ် ခဲကဲဝဲတဲလၢတဲတမျိုးမၤတမျိုးနီၤ. အဝဲန့ၣ် ပတၢ်လိၣ်ဒီဒူၣ်လၢထံလီၢ်ကီၢ်ပူၤန့ၣ် အဃိန့ၣ် ယမ့ၢ်လဲၤဟးတဘျီညါအံၤန့ၣ် ယအဲၣ်ဒိးတဲသကိးဝဲဒၣ် ပှၤလၢအဲၣ်ဒိး အဝဲဖီၣ်လိာ်စုမၤသကိးတၢ်နီၤ. ဖီၣ်လိာ်စုမၤသကိးတၢ်စံးတၢ်န့ၣ် တမ့ၢ်လၢကထၢက့လၢကန့ၣ်သ့ၣ်ဘၣ်နီၤ. စံးတၢ်န့ၣ် ပကကဲဝဲဒၣ်ဒ်သိးပှၤမၤသကိးတၢ် ပှၢ်ဘျးစဲဒ်န့ၣ် တၢ်ကစီၣ်သ့ၣ်မတၤသ့ၣ် လီၤဆီမ့ၢ်လၢသုခုသုဝ့ၤဒီးသုဟ့ၣ်ခီဟ့ၣ်နီၤဘၣ်နီၤ. မ့ၢ်ဝံၤဒီးမ့ၢ်အဲၣ်ဒိးဆှၢတၢ်မၤစၢၤသ့ၣ်နီၤ ဒီးဆှၢခီဖျိဒ်လဲၣ်ဒ်လဲၣ် သုဆှၢလၢယအိၣ်သ့ၣ် သုဆှၢခီဖျိလၢသုတၢ်အိၣ်ဖှိၣ်နာ်က့သ့ၣ် ပကမၤသကိးတၢ်ဒ်သိးလၢခါဆူညါသ့ၣ် ပမ့ၢ်က့ၤလီၤလၢထံလီၢ်ကီၢ်ပူၤသ့ၣ် ပှၤလၢအဲၣ်ဒိး support သ့ၣ်န့ၣ် support ဝဲဒၣ်ကသ့နီၤ. ပကက့ၤလီၤမၤစၢၤတၢ်အဂီၢ်နီၤ. 5000 န့ၣ် 5000 အိၣ်တ့ၢ်လီၤ 300 လီၤနီၤ. အဃိသတးန့ၣ် ယစံးဘျုးဘၣ်ပှၤကိးဂၤဒဲးလၢအမၤစၢၤလီၤမ့ၢ်နီၤ. မ့မ့ၢ်ယၤတဂၤဒီး ယမၤတန့ၢ်ဘၣ်. မ့မ့ၢ်ယၤတဂၤဒီးယမၤတန့ၢ်ဘၣ်. အဃိသတးန့ၣ် ပှၤအါဂၤတၢ်မၤစၢၤ ဝၤအါဘိဝၤတဲာ်ထံမ့ၢ်နီၤ. မ့ၢ်ဝးတဘိအံၤဒီးဖုၣ်ပၠးဒံး, တဘၣ်တဲလၢတဲာ်ထံတဂ့ၤဒီး ထံလဲၤဘၣ်တန့ၢ်နီတစဲးဘၣ်အဃိသတးန့ၣ် ဝးအါဘိဝးတဲာ်ထံအဃိန့ၣ် တၢ်မၤသကိးမးနီၤ. အဃိန့ၣ် အိၣ်တ့ၢ်လီၤစှၤဘံးလီၤ. ခဲမုၢ်ဆ့ၣ်ကလဲၤကၠီၤစ့ ကလဲၤကၠီၤထံက့ဒီး ဝဲန့ၣ် ကလဲၤအီၣ်မ့ၤက့ ပှၤမ့ၢ်ကိးဒုးအီၣ်ယၤ ပှၤမ့ၢ်တကိးဒုးအီၣ်ယၤန့ၣ် တၢ်ဂ့ၢ်ကီတအိၣ်က့ဘၣ် လဲၤအီၣ်လၢဆိုင်ပူၤလီၤ. အမဲရကၤလီၤ တၢ်ဂ့ၢ်ကီတအိၣ်ဘၣ်နီၤ. McDonald ဒ်အီၣ်တဘဲဘၣ်နီၤ. ဘၣ်လဲၤအီၣ်လၢယိၤဆဲးသ့ၣ်မနုၤသ့ၣ် Aberdeen န့ၣ် ဒိၣ်ဆံးအါလဲၣ်တသ့ၣ်ညါ. နာ်က့ယဘၣ်လဲၤနီၣ်ညါကါ 3 နၣ်ရံၣ်ကျဲညါနီၤ မ့ၢ်လဲၤတုၤလၢ ground ဒ်ပှၤဆါအီၣ်ဒၣ်အိၣ်လီၤမ့ၢ်ဧါနီၤ လဲၤပှ့ၤအီၣ်ကဲဒၣ်လၢ ground ပူၤသ့ၣ်မနုၤသ့ၣ်. အဃိသတးန့ၣ် ခဲမုၢ်ဆ့ၣ်န့ၣ် ယကဟဲထီၣ်ဝဲဒၣ်လၢ Aberdeen ဒီပုၢ်ဝဲၢ်လၢအဲၣ်ဒိးဟဲဟးအိၣ်ကိးသ့ၣ်တဖၣ်နီၤ, ဝဲန့ၣ် အဲၣ်ဒိးလၢလဲၤအိၣ်ကိးသ့ၣ်တဖၣ်န့ၣ် သုကိးဖိလိာ်သး ပလဲၤအိၣ်သကိးနီၤ, ပဒိတၢ်ဂီၤ ပကတဲသကိးဒၣ်မ့ၢ်ဧါနီၤ, သုဘၣ်သးတဲထူကီၢ်သဲးဧါ, သုဘၣ်သးတဲဝဲဒၣ်တၢ်ကစီၣ်ဧါ, သုဘၣ်သးတဲဝဲဒၣ်တၢ်အဲၣ်တီလီၢ်လံၤအဂ့ၢ်ဧါ န့ၣ်ခဲလၢာ်ခဲဆ့လီၤ. အဃိသတးန့ၣ် I think we help paper tree, they can help make other brigade store and don't need to keep buying from. မ့ၢ်ဝဲန့ၣ်တၢ်တိာ်ဝဲဒၣ်တခါလၢ တၢ်ကပှ့ၤဝဲဒၣ်စဲးလၢတ့ဒၣ်မုၢ်ဂံၢ်ဖိတၢ်ဖိသ့ၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်မ့ၢ်အဲၣ်ဒိးမၤစၢၤဝဲဒၣ်လီၤဆီဒၣ်တၢ်ခါန့ၣ် ယမ့ၢ်လဲၤလၢ Aberdeen န့ၣ် ဟဲဟ့ၣ်တၢ်မၤစၢၤလၢသုအဲၣ်ဒိးမၤစၢၤသ့, မၤသကိးတၢ်ဒီးဒီပုၢ်ဝဲၢ်လၢဒီကလုာ်ကရၢနီၤ ဖီၣ်လိာ်သးစုသ့, ဒီးအဃိသတးန့ၣ်နီၤ ဘၣ်ဃးလၢ တၢ်ချံတၢ်သၣ်မ့ၢ်နီၤ မ့ၢ်အဲၣ်ဒိးမၤစၢၤန့ၣ် သုဟ့ၣ်လီၤဝဲဒၣ်လၢယၤသ့နီၤ ယကထၢဖှိၣ်ဝါဖိ, ဒီးတၢ်ကိၢ်ခါဒီတကတီၢ်ဝဲအံၤန့ၣ် ယကထၢဖှိၣ်ဝါဖိလဲၣ်လဲၣ်လီၤ. အဃိသတးန့ၣ် ယမ့ၢ်တပာ်ဖျါလၢဆှၢလီၤစ့ဘၣ်န့ၣ် တလိၣ်ကိၢ်ဘၣ်. မ့ၢ်မနုၤအဃိလဲၣ် ပထၢဖှိၣ်မ့ၢ်ဝံၤန့ၣ်နီၤ စ့ဖၣ်န့ၣ် ပမ့ၢ်က့ၤလီၤမးန့ၣ် ပကအဝဲန့ၣ်က့ၤလီၤကၠီၤလၢကစၢ်ဒီး ကလဲၤလၢဖဲလဲၣ် ပှၤမၤဒ်လဲၣ်ဒ်လဲၣ်န့ၣ် အဲၣ်ဒိးသ့ၣ်ညါမ့ၢ်နီၤ. ဘၣ်မနုၤအဃိလဲၣ် ညီနုၢ်န့ၣ် ပှၤမၢဖိဒိၣ်မုၢ်ထၢၣ်တၢ်မၤစၢၤဒ်ဒ်ဘၣ်နီၤ ထၢဘျီဒ်န့ၣ် လီၢ်ခံအီၤဒ်န့ၣ် ယမ့ၢ်လိၣ်အီၤဒ်န့ၣ် ပှၤတမၤစၢၤယၤနီတဂၤ ပှၤမၤစၢၤယၤအိၣ်ပှၤကမျၢၢ်ဖဲအံၤသ့. အဃိသတးန့ၣ် ပကဘၣ်ဖီၣ်လိာ်သးစုမၤသကိးမ့ၢ်နီၤ. တမ့ၢ်ထဲလီၤလၢပကထၢတၢ်မၤစၢၤအဂီၢ်ဘၣ် တၢ်ဟ့ၣ်ကူၣ်ဟ့ၣ်ဖးလိာ်သးသ့ ဒီးတၢ်လၢအဂုၤအဂၤသ့မ့ၢ်နီၤ. Hello သိန်းစော်, hello လူဝါ, လါဆၢ good night. သ့ၣ်နီၣ်ဘၣ် တၢ်အဲၣ်တီလီၢ်လံၤဧါ. ယဲတၢ်အဲၣ်တီလီၢ်လံၤဒ်သးပ့ၤနီၣ်န့ၣ်သံလၢာ်ကၠီ တသ့ၣ်နီၣ်နီတဂၤ. Delete ဝံၤလံလၢခိၣ်နူာ်န့ၣ် တအိၣ်နီတစဲးလၢၤဘၣ်. မ့ၢ်ဟဲ add friend ယၤဒ် hi ဒ်ယစံၣ်ယရၣ်နီၤ. ဘၣ်ယိၣ်လၢပှၤဃ့ယၤစ့စ့တအိၣ်ဘၣ်. အိၣ်လၢအမဲရကၤဘၣ် ဆိကမိၣ်လၢစ့အိၣ်မ့ၢ်နီၤ စ့တအိၣ်ဘၣ်. အဃိသတးန့ၣ် ခဲမုၢ်ဆ့ၣ်န့ၣ်နီၤ ယကဟဲဒၣ်လၢ Aberdeen နီၤ သုမ့ၢ်ထံၣ်ယၤန့ၣ် တဘၣ်တဲယၤလၢနနီၢ်ဆံးဆံးဖိနီတဂၤတဂ့ၤ ယကနၣ်ဘျဲလံ ယနီၢ်ဆံးဆံးဖိလီၤ. နာ်က့တလိၣ်တဲယၤဘၣ် တဲယၤလၢနဒိၣ်တၢ်ဂ့ၤပသ့အီၤနီၤ မ့ၢ်တဒိၣ်တၢ်ဂ့ၤနာ်က့သ့တဲ နဒိၣ်တၢ်ဂ့ၤပသ့အီၤ ယထံၣ်နၤလၢတၢ်ဂီၤပူၤန့ၣ် နလၤအၢညါ ယထံၣ်နၤလၢနီၢ်ကစၢ်န့ၣ် နဒိၣ်တၢ်ဂ့ၤညါ တဲကန့ၣ်နၢ်ဟူဧါ. Sister, so say you said that you visit India, we India, Karen, we wanna see you. Hi ဒီပုၢ်ဝဲၢ်လၢအဝဲန့ၣ် ကီၢ် India နီၤ ပကလဲၤ ပကလဲၤ ခဲအံၤန့ၣ် တၢ်ဆၢကတီၢ်လၢဘၣ်ဃုအါထီၣ်စ့မ့ၢ် အဃိန့ၣ် ဟးဆါဆ့ကၤသ့ၣ် ကလဲၤအိၣ်ကိးဒီပုၢ်ဝဲၢ်လၢကီၢ်လၤသူကီၢ်အဂီၢ် စ့တအိၣ်ဒံးဘၣ်အဃိန့ၣ် ဟးဆါဆ့ကၤသ့ၣ် စ့မ့ၢ်န့ၢ်အီၤန့ၣ် ကလဲၤလၢ September အပူၤ September န့ၣ် September န့ၣ် ကက့ၤလီၤလၢအဝဲန့ၣ် ကီၢ်လၤသူကီၢ် မ့ၢ်ဝံၤန့ၣ် ကလဲၤလၢယိၤကီၢ် မ့ၢ်ဝံၤန့ၣ် ကလဲၤဝဲဒၣ်လၢ Korea ကီၢ် အဃိသတးန့ၣ် နီၢ်ပှၢ် နီၢ်ပှၢ်တမ့ၢ်ဘၣ် ယဖိလၢဟံၣ်ခံဂၤခဲဂၤကတဲ ယမိၢ်တဂၤဒီး နီၢ်ပှၢ်လဲၣ်လံ အဝဲန့ၣ် မုၢ်ဂၤမ့ၢ်ဆါဆ့ကၤန့ၣ် ပှ့ၤစၢၤမ့ၢ်နီၤ ဘၣ်မနုၤဃိလဲၣ် ပမၤစၢၤန့ၣ် တၢ်မၤဘူၣ်န့ၣ် ပထၢနာ်က့တမ့ၢ်လၢပသူဘၣ် ဒ်သိးပမ့ၢ်က့ၤလီၤလၢထံလီၢ်ကီၢ်ပူၤလၢတၢ်မၤစၢၤန့ၣ် ပကစၢ်ဘၣ်ထုးထီၣ်ပစၢ် ကဘီယူၤလဲသ့ၣ်မတၤသ့ၣ်လီၤမ့ၢ်နီၤ အဃိသတးန့ၣ် ခဲအံၤန့ၣ် ယဃုအါထီၣ်စ့လၢယဆါဆ့ကၤဖိတၢ်ဖိသ့ၣ်န့ၣ် တမ့ၢ်ဆ့ကၤဖိလၢအဖီလာ်ခါဘၣ်မ့ၢ် ဆ့ကၤလၢန့ၣ် ဆ့ကၤမုၢ်ယဲၢ်ဖဲဖိ ဆ့ကၤ ကံၢ်မဲ ဆ့ကညီတၢ်သ့ၣ်မ့ၢ်နီၤ အဃိသတးန့ၣ် သုမ့ၢ်ပှ့ၤန့ၣ်ပှ့ၤလၢအဝဲန့ၣ် နမုၢ်မုၢ်အ့အိၣ်နီၤ ဘၣ်မနုၤဃိလဲၣ် ကဲဒၣ်သု support ယၤမ့ၢ်နီၤ မ့ၢ်ဧါ ဝါဝါ hello ပှၤသုဝဲကျါအံၤ သုဒိၣ်တၢ်ဂ့ၤရၤလဲၣ် hello အိ အိ နမၤတၢ်ခဲအံၤ ယဖးကလီၤဝါတဘၣ်လဲၣ်ဒီး Harry မ့ၢ် hello အိၣ်ဆူၣ်အိၣ်ချ့လီၤမ့ၢ်ဧါ Thank you. September for sure with me. Yes, September န့ၣ် ကက့ၤလီၤဒီး အဝဲန့ၣ်သကိးမုၣ်လၢ Des Moines, Iowa ပကလဲၤသကိးနီၤ ယတဲပကလဲၤဟးသကိးလၢကီၢ်လၤသူကီၢ်တဲ လၢပှၤကညီတဲ အတဲပှၤကညီအီၤ ယတဲ အတဲပှၤကညီဝဲ ယတဲအီၤအီၣ်ညၣ်အုၣ်အီၣ်သဒီၣ်အုၣ် အတ့ညၣ်အုၣ်သဒီၣ်အုၣ်ဘဲမး အဃိသတးန့ၣ် ပကလဲၤအီၣ်ညၣ်အုၣ်သဒီၣ်အုၣ်လၢဖဲန့ၣ်နီၤ. Hello Lasa, hello Sherry, hello Nolaso. Yes, we support each other, okay? ခဲခဲအံၤနာ်က့နီၤ အဝဲန့ၣ် နီၢ်ဝဲအံၤနီၤ နီၢ်လါစိဝဲ အဝဲအိၣ်လၢက့ၤလီၤလၢ ယိၤကီၢ်လဲၤလီၤလၢထံလီၢ်ကီၢ်ပူၤလၢတၢ်မၤစၢၤသ့ၣ်မတၤသ့ၣ်အဃိသတးန့ၣ်နီၤ ပက team up မ့ၢ်နီၤ ပကဖီၣ်လိာ်သးစ့မၤသကိးဒၣ် ခီတကၠိၢ်ဖိကိးအံၤနာ်ခဲက အဝဲန့ၣ် ဃံဖီ အဃိသတးန့ၣ် ခဲမုၢ်ဆ့ၣ်န့ၣ် ဒီပုၢ်ဝဲၢ်လၢ Aberdeen, South Dakota သ့ၣ်နီၤ တဲလိာ်သး မုၢ်ကန့ၣ် ယ phone နီၣ်ဂံၢ်န့ၣ် ယ phone နီၣ်ဂံၢ်န့ၣ် အိၣ်ဖဲအံၤလီၤမ့ၢ်နီၤ. ဘျီဒ်န့ၣ် ခဲမုၢ်ဆ့ၣ်အီၤန့ၣ် ယမ့ၢ်လဲၤအီၤန့ၣ် သုမ့ၢ်တဲ ဟ့ၣ်အီၣ်သကိးမ့ၤ ပကထံၣ်လိာ်သးဖဲအံၤ ဘျီပကဒိသကိးတၢ်ဂီၤန့ၣ် ယကလဲၤနၢ်ဟူဧါ. ယကလဲၤဘျီန့ၣ် ပကဒိတၢ်ဂီၤ selfie ဒီဒူၣ် ယကလဲၤကၠီၤဆ့ကၤသ့ၣ်နီၤ ယကလဲၤအိးထီၣ်လၢဖဲန့ၣ် ဆိကမိၣ်ယအိးထီၣ်တချုးလၢၤဘၣ်တဟါညါ. Okay, ဃိန့ၣ်တခီလံနီၤ အဃိန့ၣ် ခဲမုၢ်ဆ့ၣ် I am coming to Aberdeen နီၤ သူၣ်စၢ်သးဘီၣ်ဂ့ၤ ဖိဒံဖိသၣ်သူၣ်က့သးပှၢ်ဂ့ၤန့ၣ် ဘၣ်သးထံၣ်ခဲလၢာ်ခဲဆ့လီၤနီၤ. တၢ်ဂ့ၢ်လီၤတိၢ်လီၤဆီတအိၣ်ဘၣ် လဲၤဟးအိၣ်ကိးဝဲဒၣ် community လဲၤဟးအိၣ်ကိး community အဃိသတးန့ၣ် ပကထံၣ်လိာ်သးဒီးတဲသကိးတၢ် You don't answer your phone when I call. နကိးယၤဒ့မုၢ်အဝဲန့ၣ် န phone နီၣ်ဂံၢ်ကလဲၣ် နဘၣ်ထဲယၤ message နီၤ. ပှၤမ့ၢ်ကိးယၤ phone န့ၣ် အဝဲဟဲနုာ်တဘျီခီန့ၣ် တသိးဘၣ်တနီၤနီၤသိး ဘျီဒ်န့ၣ် text ယၤလၢ message နီၤ. ဝံသးစူၤ Karen KFC would like to show love and appreciate to Karen Football Association. တၢ်ခဲအံၤတၢ်ကစီၣ်ဟီ ဘၣ်ဆၣ်န့ၣ် ဒ့မုၢ်အဝဲန့ၣ် ဒ့မုၢ်လ့ထူ ဝံသးစူၤ text ယၤ message ယဆိကမိၣ်ဘၣ်ဆှၢဝဲဒၣ် ဆဲးတဘ့ၣ်လၢ တၢ်မၤစၢၤန့ၣ် သၢပီၢ်ဃုဆံယၤတခါ အဝဲန့ၣ်နသကိးမုၣ်ဧါ အဝဲန့ၣ်လၢတၢ်မၤစၢၤလၢကရံၣ်နံၣ်အဂီၢ်မး ယကွၢ်လီၤဆဲးတဘ့ၣ်န့ၣ် အဝဲအဝၤကဲကလၤဝါမး ယတသ့ၣ်ညါဘၣ် ကလၤဝါမံဝဲ ယဆိကမိၣ် ကလၤဝါတဆှၢယၤက့နီတဘျီဘၣ် ယထၢနုာ်လၢဘၣ်ပူၤတဘျီတဘူၣ်ဘၣ်မးနီၤ ယဘၣ်ယိၣ်လၢကဲစကဲ ဘျီဒ်န့ၣ် ယၤဒီးယသကိး ယလဲၤထီၣ်ဝဲဒၣ်လၢအဝဲန့ၣ် Facebook ဧါ ဒ်ပလဲၤဃုကွၢ် ဒ်ပထံၣ်ဝဲဒၣ်လၢအမံၤ ပဆှၢန့ၢ်ယၤလၢ audio message နီၤ ခီ တၢ်ခါန့ၣ်ကနၣ်တချုးဒံးက့ဘၣ် အဃိသတးန့ၣ် ဝဲထဲ message လဲၤလူနီၤ မ့ၢ်ပှၤက့ၤယၤက့အသ့ၣ်ညါဘၣ် I can't wait to meet you tomorrow. Hey, Him Gaming. Let's meet tomorrow. ပှၤလၢအဲၣ်ဒိးမၤစၢၤဒၣ်မုၢ်ဂံၢ်ချံတၢ်ချံဖိသ့ၣ်န့ၣ် ယကစးထီၣ်ထၢနီၤ ပယီၤလၢန့ၣ်ပှ့ၤညါလၢ အဝဲန့ၣ်ကျိခါကဘီယူၤညါ ပပှ့ၤ drone ဒ်အစှၤကတၢၢ်ကဘၣ်န့ၢ်လီၤနီၤ drone တဘ့ၣ်န့ၣ် စ့ယိၤန့ၣ်ယဲၢ်ကလီၢ်အဃိသတးန့ၣ်နီၤ စ့ယိၤယဲၢ်ကလီၢ်န့ၣ် ပမ့ၢ်မၤလွံၢ်ဘ့ၣ်ယဲၢ်ဘ့ၣ်န့ၣ်န့ၣ်လီၤ. အဝဲန့ၣ်လၢသုးက့တၢခိၣ်နၢ်မ့ၢ်ဂ့ၤ အဝဲသ့ၣ်တဲဝဲဒၣ်လၢ drone န့ၣ်မး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်စှၤမးနီၤ တၢ်န control လၢအလီၢ်ခံမးနီၤ အဃိသတးန့ၣ် ပကမၤန့ၢ်တခါန့ၣ်မးနီၤ အဃိသတးန့ၣ် ပှၤလၢအဲၣ်ဒိးဖီၣ်လိာ်သုစု ဖီၣ်လိာ်စုမၤသကိးဒၣ်လၢဘၣ်ဃးဝဲဒၣ်လၢ တၢ်ဆီၣ်ထွဲဝဲဒၣ်သုးမုၢ်ဒိၣ်န့ၣ် ခဲမုၢ်ဆ့ၣ်န့ၣ်နီၤ အိၣ်ခိးလီၤဘၣ်စၢၤ သုထဲနုာ်န့ၣ်တဘၣ်န့ၣ်ခံဘၣ်န့ၣ် 25 စဲဒ်တမၤလၢၤဘၣ် ဃၢတလၢဝံတကဲဘၣ် အိၣ်လၢမဲၢ်ရမိၢ်တဘျီ ပှၤမၢယကဲဝဲဒၣ် KSNG ပှၤပၢၤစ့န့ၣ် စ့ယိၤတဆံတၢ်တဆံတၢ်ယၤ အိၣ်ညါလၢအပှၤမၢယဝံတထံၣ်န့ၣ် ယယီၢ်ဒ့က့ၢ်ညါ တၢ်ကန့ၣ်ဃိဝဲလဲၣ် ယနီၣ်ထီၣ်န့ၢ်နီတစဲးဒီး အဃိန့ၣ် သုမ့ၢ်ထံၣ်ယၤန့ၣ် တဲလၢယနီၢ်ဆံးတဂ့ၤ ယပာ်ဆံးမုၢ်ဃ့သးလီၤမး နနီၢ်မ့ၢ်ဆံးအီၤန့ၣ် နဖျါစၢ်တစဲးယၤနီၤ ဘျီနဖျါဂ့ၤဒိၣ်စဲး ယကလဲၤကၠီဝဲဒၣ်ကသံၣ်ဂံၢ်ဘါသ့ၣ်က့ၤနီၤ လၢပှၤသးပှၢ်အဂီၢ် ဘျီဒ်န့ၣ် ဘၣ်တၢ်ဖုမဲာ်သ့ၣ်မတၤသ့ၣ် လၢယသူထံၣ် နကွၢ်စၢ်ယမဲာ်သးဘျ့ထံၣ်လဲၣ် filter တမ့ၢ်ဘၣ် နထံၣ်ပှၤနဆါဝဲဒၣ်တၢ်ဖုမဲာ်ဖုနါပှၤသူ filter ယၤ ယတသူ filter ဘၣ် နကွၢ်စၢ်ယမဲာ်သးန့ၣ် ဝဲဆၣ်တတိၤဘၣ်န့ၣ် မ့ၢ်ကါဒံးပာ်စဲးမး အဲၣ်လီၤပျါမဲာ်သးဒံး ပှၤကတဲလၢ ပှၤတဂၤအံၤတဲဒၣ် မဲာ်သးပှဲၤလံတကးဒံးဘၣ်န့ၣ် အဲၣ်လီၤပျါဝဲလၢမဲာ်သးဒံးနီၤ ဒိးစံးတၢ်န့ၣ်မးနီၤ နဘၣ်မၤ skin care နီၤ ပကဲပိာ်မုၣ်ပိာ်မၢၤန့ၣ် ပဘၣ်ကတဲာ်ကတီၤပဖံပဘ့ၣ်တုၤလၢပသးပှၢ်ခိၣ်ဝါမဲာ်ပိာ်တစုလီၤ. တဲပျးသု America always help each other, succeed all together faster. That's why they always strong. Yes, thank you. Never love. My wife miss you so much. Stay strong. Make sure take care. မတၤဂၤလဲၣ် ပှၤတဂၤအံၤန့ၣ် ဟးတဲနၢ်ကၠိတၢ်ဆူၣ်မးနီၤ ယ live လၢကလီၤဝါမုၢ်တဘျီနာ်က့ နတဲအါန့ၣ် လီၤရၢၢ်လီၤစၢၤနီၤ အဃိသတးန့ၣ် ပှၤမ့ၢ်တဲအါလီၤရၢၢ်လီၤစၢၤန့ၣ် ယက block ကွံာ်လီၤ အဃိသတးန့ၣ် ယ block ကွံာ်လံတၢ်တဒုန့ၣ် တၢ်ကတိၤန့ၣ် ကတိၤလၢအဘၣ်လီၢ်ဘၣ်ကျဲအီၤ အိ န text လံဧါ okay ယကွၢ်လီၤက့ၤနီၤ Sorry, do you remember? Hello. တၢ်တဒုန့ၣ် တမုာ်နီတဘၣ်. Karen shirt မ့ၢ်ကဟဲကၠီၤ Karen shirt ခဲမုၢ်ဆ့ၣ်မ့ၢ်နီၤ. Thank you. Yes, I block him already. All right. တကၠိဖိကဟဲထီၣ် live တၢ်ကစီၣ်, တၢ်ကစီၣ်အရ့ဒိၣ်ဒီဒူၣ် ဘၣ်ဃးဝဲဒၣ်လၢ Russia ထီၣ်ဒုးဝဲန့ၣ် ခဲခဲအံၤန့ၣ် အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢအမၤန့ၢ်ဝဲဒၣ် Mariupol ဝ့ၢ်မ့ၢ်ဂ့ၤ, မၤသံဝဲဒၣ်ပှၤကမျၢၢ်န့ၣ်နီၤ, ပှၤထံၣ်န့ၢ်ဝဲဒၣ်လၢတၢ်သွၣ်ခိၣ်သ့ၣ်ယါ, ပှၤခူၣ်လီၤပှၤလၢအကထိညါ 9000 ညါ, မ့ၢ်န့ၣ်လၢ Minnesota ပှၤတဂၤန့ၣ် မၤသံဝဲဒၣ်အဟံၣ်ဖိဃီဖိဒီဒူၣ်, မ့ၢ်န့ၣ်ပှၤခးလိာ်သးကဲထီၣ်လၢ Washington နီၤ, မ့ၢ်ဝံၤန့ၣ် ပယီၤသုးဟံၣ်ဖိဃီဖိသ့ၣ်တဖၣ်ဟးကံၣ်လံ, အိၣ်လၢခူပူၤဝ့ၢ်ပူၤတဘူၣ်လၢၤဘၣ်, ဘၣ်လဲၤအိၣ်ဝဲဒၣ်လၢ နေပြည်တော်, အဃိန့ၣ် ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်သ့ၣ်တဖၣ်န့ၣ် အဃိန့ၣ်နီၤ, အိၣ်ခိးဒိကနၣ်နီၤ, ဟးကံၣ်ဒံးဒံးနီၤ, ဃ့တၢ်မုာ်တၢ်ခုၣ်လီၤနံၤလံ. ဟ့, မ့ၢ်အီၤလၢမ့ၢ်ဃ့တၢ်မုာ်တၢ်ခုၣ်ကဲအံၤန့ၣ် ပတဲကလဲၣ်, လၢယဖိသၣ်ခါန့ၣ်ယါ, ယဖိသၣ်ခါန့ၣ် ပမ့ၢ်အ့ၣ်လိာ်သးယါ, ဘျီဒ်န့ၣ် ပမ့ၢ်တဲအါလိာ်သး ပှၤတဲဒၣ်ဝဲဒ်န့ၣ် ပကနၣ်မ့ၢ်တမုာ် ပတဲကလဲၣ် နသ့ၣ်ညါပတဲဒၣ်, အဲၣ်ဒိးယခံပူၤအဖၢနုာ်န့ၣ် အသးမုာ်ဂ့ၤသး စံးဒၣ်န့ၣ်မ့ၢ်နီၤ, နမၤဃုာ်နၤဘၣ် အဃိသတးန့ၣ် မ့ၢ်အီၤလဲၣ်မ့ၢ်ဃ့ဝဲဒၣ် အဝဲန့ၣ် မ့ၢ်အဲၣ်ဒိးတဲဝဲဒၣ်လၢပကတိၤတၢ်မုာ်တၢ်ခုၣ်န့ၣ် ပကတဲအီၤလၢနီၤ, အဝဲန့ၣ် kiss my ယကတဲသုကန့ၣ်လီၤနီၤ, အဝဲန့ၣ် ပကဒဲပျးအီၤလၢခံလီၤ. တၢ်ကတိၤတၢ်မုာ်တၢ်ခုၣ်န့ၣ် ခဲအံၤန့ၣ် တလိၣ်ဘၣ်ကတိၤဘၣ်, တလိၣ်ဘၣ်နီၤ, တမ့ၢ်လၢပတဲတၢ်မုာ်တၢ်ခုၣ်အဃိဘၣ်, အဝဲသ့ၣ်ဘူးကသံလၢာ်လံ, ခဲန့ၣ် ဟံၣ်ဖိဃီဖိသ့ၣ်အိၣ်လၢဝ့ၢ်ပူၤတဘူၣ်ဘၣ် အဃိသတးန့ၣ် တၢ်ကတိၤတၢ်မုာ်တၢ်ခုၣ်တကတိၤဘၣ်နီၤ. ယူၤထီၣ်စုလွံၢ်ဘိ စီၤဘးအူကၠံ အတၢ်ကတိၤလွံၢ်ထံၣ်, သုအိၣ်လၢဖဲလဲၣ်ဖဲလဲၣ်န့ၣ် ယူၤထီၣ်စုလွံၢ်ဘိနီၤ, စီၤဘးအူကၠံအတၢ်ကတိၤလွံၢ်ထံၣ်ဝဲန့ၣ် ပကမၤလၢထီၣ်ပှဲၤထီၣ်လၢပစိၤဝဲအံၤ, ပစိၤဝဲအံၤ ပကမၤလၢထီၣ်ပှဲၤထီၣ် ပယီၤတဘၣ် ပှၤကညီတဘၣ်နီၤ, ကီၢ်ပယီၤန့ၣ် တၢ်တီတုၤသိးကလုာ်ဒူၣ်တဖၣ် ပကမၤဒ်အန့ၣ်နီၤ, တၢ်စုကဝဲၤန့ၣ်တပာ်လီၤဘၣ်, ငြိမ်းချမ်းရေးန့ၣ်တမၤဘၣ်, ပှၤမ့ၢ်ကၤဒီးဆ့ဖးဂီၤ မ့ၢ်လဲၤလၢပယီၤကျါတဂၤန့ၣ် မ့ၢ်အက့ၤန့ၣ် ဒီးတဲာ်ခိၣ်သးဃံ, ဝ့ၢ် ယတဲတၢ်ခါအံၤကၢ်တလၢာ်ဘၣ်စံၣ်လီၤမံချ့, ပကဒီၣ်ဆိလၢခိၣ်သးဃံ. Alright နီၤ, အိၣ်ခိးဒိကနၣ်တၢ်ကစီၣ် ခဲမုၢ်ဆ့ၣ်န့ၣ် see you guys in Aberdeen, okay? တၢ်ကိးခါန့ၣ် ယအဲၣ်ဒိးဟးလၢတၢ်လီၢ်တဘျုးတီၤညါလၢအဝဲန့ၣ် ပှၤတဝၢပူၤမ့ၢ်နီၤ, တမ့ၢ်လၢယမံၤဒိၣ်သၣ်ဒိၣ်အဃိဘၣ်, ဘၣ်မနုၤအဃိလဲၣ် ထီဘိန့ၣ် သုဒိကနၣ်တၢ်ကစီၣ်ယၤ လၢသုသ့ၣ်ညါယၤယၤ, ဘျီယအဲၣ်ဒိးလဲၤဒီးဟံးစုကွၢ်မဲာ်သုမ့ၢ်နီၤ, ပှၤဆိကမိၣ်လၢပှၤမ့ၢ်ထံၣ်ယၤန့ၣ် လီၤဘီလီၤမုၢ်, တလီၤဘီလီၤမုၢ်ဘၣ်နီၤ, အဝဲန့ၣ် ယိယိဖိလီၤယၤန့ၣ်နီၤ, သုမ့ၢ်ထံၣ်ယၤန့ၣ် ယတဲဒၣ်ဒ်စ့ၢ်လီၤနီၤ, အဃိသတးန့ၣ် ပမ့ၢ်ထံၣ်လိာ်သးဒီး ပကဲပှၤကညီဒ်သိးသိးလီၤနီၤ, အဝဲန့ၣ် ယပာ်ဒိၣ်သးတသ့ဘၣ်, ယပာ်ဒိၣ်ယသွံၣ်တသ့ဘၣ်, အဃိသတးန့ၣ်မ့ၢ်နီၤ, အဃိသတးန့ၣ် ယထီၣ်စုလွံၢ်ဘိ, တမ့ၢ်ခံဘိဘၣ်, လွံၢ်ဘိ, စီၤဘးအူကၠံတၢ်ကတိၤလွံၢ်ထံၣ်နီၤ, အဃိသတးန့ၣ် Florida, ဝဲလဲၣ် ယနီၢ်အိၣ်လၢ Florida အံၤ တလဲၤတုၤဘူးနီတဘျီဘၣ်, အဃိသတးန့ၣ် လၢခံန့ၣ် ပကယူၤထီၣ်စုလွံၢ်ဘိ, ကီၢ်ပယီၤမၤဝဲဒၣ်သၢဘိနီၤ, ကလုာ်ဒူၣ်ဂၤဒီးပယီၤသ့ၣ်မၤသၢဘိ, ပဝဲလၢ support ဝဲဒၣ် ကီၢ်သူလ့ၤန့ၣ် ပကယူၤထီၣ်လွံၢ်ဘိ, အခီပညီစံးတၢ်န့ၣ် စီၤဘးအူကၠံအတၢ်ကတိၤလွံၢ်ထံၣ်, ပကစိာ်မူစိာ်ဂဲၤအီၤ, ခိၣ်နၢ်တဂၤလၢ်လၢ် ပှၤတဂၤလၢ်လၢ်လၢမ့ၢ်တဲဒၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ် အတကဲဘျုးကဲဖှိၣ်လၢၤဘၣ်န့ၣ် မ့ၢ်ကထုးထီၣ်စ့လဲၣ် ပကဒီးတဲာ်ဝံၤအကိၣ်လီၤ. You don't see four finger, ယစုတဘိအံၤဖုၣ်တလၢဧါ. ယဘၣ်လဲၤထီၣ်ထီၣ်စုမ့ၢ်သူဝဲ, ယစုတဘိအံၤဒၣ်ဖုၣ်ဒ်သိးယကစၢ်နီၤ. Anyway လွံၢ်ဘိလၢအံၤ. Okay. တၢ်ဘျုးလီၤနီၤ, Hi စီၤထီ, နီၢ်ဖုၣ်အိၣ်လၢအံၤ စီၤထီလၢန့ၣ် 10 fingers mean 10 commandment. Okay, ပကတဲဘၣ်ဃးတၢ်ဘူၣ်တၢ်ဘါလၢမုၢ်ဘှံးနံၤခဲကၢနီၤ, နနီၢ်ကီၢ်သရၣ်နၤခဲခဲအံၤန့ၣ် ပကမၤဆိလွံၢ်ဘိနီၤ. လွံၢ်ဘိလံယၤ. How about 10 finger? No, လွံၢ်ဘိ, စီၤဘးအူကၠံတၢ်ကတိၤလွံၢ်ထံၣ်မ့ၢ်နီၤ. အဃိသတးန့ၣ် ပကမၤဒၣ်ပ symbol ခဲမုၢ်ဆ့ၣ်န့ၣ် ပမ့ၢ်ဒိတၢ်ဂီၤန့ၣ် ပကမၤဒၣ်စုလွံၢ်ဘိ, တၢ်တဘိအံၤဖုၣ်တလၢ တၢ်တဘိအံၤန့ၣ်ကဲယၤမ့ၢ်နီၤ, တဘူၣ်နီၢ်ဖုၣ်နီၢ်ဆံးနီၤ, ဘၣ်ဆၣ်ဒီးဒိၣ်တၢ်ဂ့ၤ. Okay, okay, ကဲထီၣ် live တၢ်ကစီၣ်ခဲကဲတစိၢ်ဖိနီၤ. See you guys tomorrow, Aberdeen. See you guys tomorrow. Hi. Bye bye. Bye.